ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. အဝဲ တနံၤညါအံၤ တဟါညါအံၤ တဂီၤညါအံၤန့ၣ် ယကတဲန့ၢ်ဝဲဒၣ်သုတၢ်ကစီၣ်ဒုးကအိၣ်ဝဲဒၣ် တခါဖိခံခါဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ NUG ကစိာ်ထီၣ်ဝဲဒၣ်အယန္တရား ပကတဲလၢ mechanism ဘၣ်ဃးလၢတၢ်ပၢတၢ်ပြးန့ၣ် KNU ဘျံးတဝဲၢ် ကီၢ်ရ့ၣ်တတူၢ်လိာ်ဝဲဘၣ် ကစိာ်ထီၣ်ဝဲဒၣ် အဝဲန့ၣ်န့ၣ် အတၢ်ပၢတၢ်ပြးလၢ သုးက့လွံၢ်ဟီၣ်ကဝီၤ KNU တတူၢ်လိာ်ဝဲဘၣ်. အဝဲန့ၣ်တၢတခါ ဒီးခံခါတခါန့ၣ် အဝဲ ပယီၤအသုး စးထီၣ်ဒုးယၤဆူၣ်ဆူၣ်ကိၢ်ကိၢ်ရဲၣ်ကျဲၤ ဒ်ယတဲမဟါသိးန့ၣ် ခဲအံၤန့ၣ် စးထီၣ်ဝဲဒၣ် ဆူၣ်ဆူၣ်ကိၢ်ကိၢ်လၢ အဝဲန့ၣ် ကီၢ်ကရ့ၣ်တခီပၤန့ၣ်လီၤ. အဝဲန့ၣ်တၢ်ခံခါတခါ ဒီးတၢ်ဆူညါတခါန့ၣ် အဝဲ AA ဆၢတ့ၢ်လီၤအသးတ့ၢ်တ့ၢ်ဖျုဖျု လၢ ပယီၤန့ၣ်ဒီး ပယီၤ စစ်ကောင်စီ လၢအအိၣ်လၢ ရၢၢ်ခၢၣ်အကီၢ်န့ၣ် ပဘၣ်ဒုးအီၤတ့ၢ်တ့ၢ်ဖျုဖျုလီၤ. တၢ်ဆူညါတခါန့ၣ် အဝဲ JFC ဟ့ၣ်ခီပညီန့ၣ် Justice JFM မ့ၢ်နီၤ အဝဲ Justice for Myanmar အဝဲထုးထီၣ်လံာ်လၢတဲဝဲဒၣ်လၢပှၤကဘၣ်ဖီၣ်ဝဲဒၣ် သုးအိၣ်ချံသူ သုးတ့ၢ်ဝ့အဂ့ၢ်အကျိၤဃ့ထီၣ်ဝဲန့ၣ်လီၤ. ဒီးတၢ်ကစီၣ်အဂုၤအဂၤ မလ့ၡါအကီၢ်ခိၣ် ထံဂုၤကီၢ်ဂၤဝဲၤကျိၤခိၣ် စံးဝဲဒၣ်လၢကီၢ်ပယီၤ အထံဖိကီၢ်ဖိန့ၣ် အတၢ်ဆၢတဲာ်န့ၣ်ကဘၣ်အိၣ်ဒၣ်လၢကီၢ်ပယီၤထံဖိကီၢ်ဖိအစုပူၤလီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ် ကပိာ်ထွဲထီၣ်ဝဲဒၣ်အခံန့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲန့ၣ် အဝဲ တၢတၢတခါမ့ၢ်နီၤ တၢတၢတခါန့ၣ် တၢ်ကစီၣ်န့ၣ်ဟးထီၣ်ဝဲဒၣ်လၢ KIC အပူၤ ဘၣ်ဃးလၢအဝဲန့ၣ်န့ၣ် သုးက့လွံၢ် အဟီၣ်ကဝီၤ ခဲအံၤန့ၣ် ပတံၤပခါန့ၣ်အိၣ်အါမး ဒီးလၢပတံၤပခါအကျါတၢ်ဂ့ၢ်ကီအကျါန့ၣ် အိၣ်ဝဲဒၣ်တခါလၢ အဝဲပကတဲလၢလၢၢ်ဒိၣ်စိကီၢ်ဆၣ်အပူၤန့ၣ် အဝဲ အိၣ်ဘူးစ့ၢ်ကီးဒီးမိၢ်တလၢနီၢ်မ့ၢ်နီၤ ကိးဝဲဒၣ်လၢတလၢနီၢ် ကဘျံးတဝဲၢ်ကိးဝဲဒၣ်လၢတလၢနီၢ်န့ၣ် အဝဲအကီၢ်ရ့ၣ်အရူအထးနါကၠိအရူအိၣ်ဘူးဖဲန့ၣ် အဃိသတးန့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ် KNU တၢ်ပၢတၢ်ဆှၢဟီၣ်ကဝီၤပူၤ ဒီးလၢတၢ်ဂ့ၢ်အဃိသတးန့ၣ် ပျၢ်တနၢ် ပတံၤပခါအိၣ်ဝဲဒၣ်တကဲး ကသွံကသွဲ ဝဲဒၣ်တကဲးတကဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဲၣ်ဒိးတဲဒီးအဲၣ်ဒိးပာ်ဖျါထီၣ်န့ၢ်သုပုၢ်ဝဲၢ်သ့ၣ်တဖၣ် အဝဲန့ၣ်တၢ်ကစီၣ်ပာ်ဖျါထီၣ်န့ၣ် စ့ၢ်ကီးဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲဘၣ်ထွဲဘၣ်ဃးလၢ NUG န့ၣ် တဘျီတခီၣ်န့ၣ် ပှၤကိးဂၤဒဲးန့ၣ် ကွၢ်ဖျါလီၤ. အဝဲအဲၣ်ဒိးဒိၣ်စိဒိၣ်ကမီၤလၢကလုာ်ဒူၣ်ဖိသ့ၣ်တဖၣ်အဖီခိၣ်, အဲၣ်ဒိးဒိၣ်စိဒိၣ်ကမီၤလၢ ဟီၣ်ကဝီၤသ့ၣ်တဖၣ်အဖီခိၣ် လၢတၢ်န့ၣ်အဃိသတးန့ၣ်န့ၣ် ဒ်သိး MNDAA မ့မ့ၢ်လၢ KIA န့ၣ် မၤသကိးတၢ်အိၣ်, မ့မ့ၢ်လၢအဝဲန့ၣ် MNDAA TNLA န့ၣ် တမၤသကိးဘၣ်. နာ်က့လၢမ့မ့ၢ်လၢ PDF ဟီဒီးမၤသကိးတၢ်လီၤ. နာ်က့လၢ NUG န့ၣ် တမၤသကိးတၢ်ခဲလၢာ်ဘၣ်. ဒီးဒ်န့ၣ်အသိးန့ၣ် လၢ AA စ့ၢ်ကီးန့ၣ် ခီပညီန့ၣ် အိၣ်ဒၣ်လၢ ပကတဲလီၤလၢ အဝဲန့ၣ် ဖံးသကိးမၤသကိးလၢတၢ်ဒုးတၢ်ယၤလီၤ. လၢတၢ်ပၢတၢ်ပြးပာ်ဟီန့ၣ် အဝဲ ကဖံးသကိးမၤသကိးလီၤတံၢ်လီၤဆဲးန့ၣ်တအိၣ်ဘၣ်. ဘၣ်ဆၣ်ဒီးတၢ်လၢယအဲၣ်ဒိးတဲအီၤန့ၣ် သုးက့လွံၢ်အပူၤန့ၣ် လီၤဆီဒၣ်တၢ်လၢ ဘျံးတဝဲၢ်ကီၢ်ရ့ၣ် အဝဲန့ၣ်လၢၢ်ဒိၣ်စိဧါ အဝဲန့ၣ်ကီၢ်ဆၣ်အပူၤန့ၣ် အဝဲန့ၣ်ကသိၣ်ထီၣ်ဝဲဒၣ် NUG အတၢ်တီခိၣ်ရိၣ်မဲ ဒီး NUG အတၢ်ပၢတၢ်ပြးန့ၣ်လီၤ. ဘၣ်ဆၣ်ဒီး လၢဆၢကတီၢ်ဒ်အံၤအဃိသတးန့ၣ်န့ၣ် သုးက့လွံၢ်အပှၤဘၣ်မူဘၣ်ဒါလၢအဝဲန့ၣ်န့ၣ် ပဒိၣ်အဲၣ်နၤလၢအမ့ၢ်ဝဲဒၣ်ကီၢ်ရ့ၣ်နဲၣ်ရွဲၣ်န့ၣ် ပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် တူၢ်လိာ်ဝဲဒၣ်တသ့ဘၣ်န့ၣ်လီၤ. ဘၣ်မနုၤအဃိတူၢ်လိာ်ဝဲဒၣ်တသ့လဲၣ်န့ၣ် ဆၢကတီၢ်ခဲအံၤန့ၣ် ပှၤဂုာ်လိာ်ဂဲၤလိာ်လၢနကသိၣ်ထီၣ် federal ကီၢ်စၢဖှိၣ်မ့ၢ်ဂ့ၤ, ဒီးနကသိၣ်ထီၣ်ဝဲဒၣ်ထံကီၢ်တဘ့ၣ်တဘ့ၣ်န့ၣ် တၢ်ခဲလၢာ်န့ၣ် အဝဲပကတဲလၢ နေရာအလိုက် မ့ၢ်နီၤ. ခီပညီန့ၣ် တၢ်န့ၣ်ကဘၣ်စးထီၣ်အသးလၢ local လီၤ. Local လၢ region local ဒီးထီၣ်တဆီတဆီမး အဝဲဟီဒီး ကဟးဟံးဒိၣ်စိဒိၣ်ကမီၤတၢ်န့ၣ် တလီၤဆီဒီးမ့ၢ်အီၤလဲၣ်စ့ၢ်ကီးဘၣ်. အဃိသတးန့ၣ်ဒီး KNU တတူၢ်လိာ်ဘၣ်. KNU ဟီန့ၣ် အတၢ်လဲၤကျဲဟီန့ၣ် အိၣ်ဝဲဒၣ်လၢခီပညီန့ၣ် ကဆၢထၢၣ်ဝဲဒၣ်လၢလီၢ်ကဝီၤ, လီၢ်ကဝီၤဝံၤဒီးကထီၣ်ဝဲဒၣ်လၢ ခီပညီကထီၣ်ဝဲဒၣ် region, region ဝံၤဒီး local, local ဘၣ်ဒီးကထီၣ်ဆူ state, state ဝံၤဒီးကထီၣ်ဆူအဝဲ ကီၢ်ဒီဘ့ၣ်မ့ၢ်နီၤ, ပကတဲလၢအဝဲန့ၣ် country အပတီၢ်လီၤန့ၣ် အဝဲတၢ်ရဲၣ်တၢ်ကျဲၤအိၣ်ဘၣ်ဆၢလံ. ဒ်န့ၣ်အဃိသတးန့ၣ်ဒီး NUG ကမၤဒ်န့ၣ်ခီန့ၣ် တူၢ်လိာ်ဝဲတသ့ဘၣ်. အဃိသတးန့ၣ်ဒီး NUG တၢ်အိၣ်သးတဘျီတခီၣ်မ့ၢ်ဂ့ၤ ဒီးအဝဲန့ၣ်န့ၣ် တဖိးမံဒီးလီၢ်ကဝီၤတၢ်အိၣ်သးန့ၣ်အိၣ်, တုၤဒၣ်လဲာ်လၢပယီၤကဒဲကဒဲန့ၣ် တနီၤနီၤန့ၣ် တအိၣ်ဝဲဒၣ်လၢ PDF တနီၤနီၤန့ၣ် တအိၣ်ဝဲဒၣ်လၢ NUG တၢ်ပၢတၢ်ဆှၢဖီလာ်ဘၣ်န့ၣ် အိၣ်ဝဲဒၣ်လီၤ. ဘၣ်ဆၣ်နာ်မ့မ့ၢ်လၢတၢ်ဒုးတၢ်ယၤဟီဒီးအါတက့ၢ်လၢ ပာ်ဖှိၣ်မၤသကိးဝဲဒၣ်န့ၣ်လီၤ. ဘၣ်မနုၤဃိလၢပတဲလၢပာ်ဖှိၣ်မၤသကိးလဲၣ်န့ၣ် ဒ်သိး BPLA န့ၣ် ဒုးတၢ်ယၤတၢ်န့ၣ် အမံၤဟူသၣ်ဖျါအါမး, ဘၣ်ဆၣ်ဒီးတအိၣ်ဝဲဒၣ်လၢ NUG အတၢ်တီခိၣ်ရိၣ်မဲအဖီလာ်ဘၣ်. ဒီးဘၣ်မနုၤဃိလၢပကတဲလဲၣ်န့ၣ် BPLA ဟီန့ၣ် အဲၣ်ဒိးတဲဝဲဒၣ်လၢကသိၣ်ထီၣ်ဝဲဒၣ် federal အဂီၢ်န့ၣ် လၢအဝဲန့ၣ်န့ၣ် ဗမာ state စ့ၢ်ကီးန့ၣ် ကဘၣ်အိၣ်မး. မ့ၢ်ဗမာ state မ့ၢ်တအိၣ်ဘၣ်န့ၣ် အဝဲခီပညီန့ၣ် နမၤလၢ whole country ထံကီၢ်ဒီဘ့ၣ်ဒီး နမ့ၢ်တသိၣ်ဘၣ်ဗမာ state န့ၣ် တလီၤဆီဒီးနဘၢၣ်မနး အဝဲဒၣ်ပှၤဂၤဘၣ်. ခီပညီနတဲလၢဟီၣ်ခိၣ်ဒီဘ့ၣ်နတၢ်လီၤ, နတဟ့ၣ်လၢပှၤဂုၤပှၤဂၤဘၣ်. အဃိသတးန့ၣ်ဒီး NUG ခီန့ၣ်မ့ၢ်အတၢ်ပညိၣ်တိာ်ပာ်လၢကဒုးအိၣ်ထီၣ်ဝဲဒၣ် ပကတဲလၢကဒုးအိၣ်ထီၣ်ဝဲဒၣ် ပကတဲလၢ ကဒုးအိၣ်ထီၣ်ဝဲဒၣ် အဝဲပကတဲလၢဗမာ state ဟီဒုးမ့ၢ်ဒုးအိၣ်ထီၣ် ဗမာပြည် န့ၣ်ဟီမ့ၢ်ဒုးအိၣ်ထီၣ်တဒုးအိၣ်ထီၣ်ဒုး ပတထံၣ်ဘၣ်ဘၣ်. အဝဲန့ၣ်တခါဒီး ပကဘၣ်ဆိကမိၣ်ဒီး အါတက့ၢ်န့ၣ် ပှၤလၢအသ့ၣ်ညါဝဲဒၣ်ထံရူၢ်ကီၢ်သဲးတၢ်အိၣ်သးသ့ၣ်တဖၣ်န့ၣ် တယၢၤဘၣ်လီၤ. ဘၣ်မနုၤလဲၣ်န့ၣ် NUG န့ၣ် အဂ့ၤအိၣ် တၢ်ဂံၢ်စၢ်အိၣ် တနီၤနီၤန့ၣ် အဲၣ်ဒိးဒိၣ်စိဒိၣ်ကမီၤလၢကလုာ်ဒူၣ်ဖိအဖီခိၣ်န့ၣ်အိၣ်. ဘၣ်မနုၤဃိလၢပတဲန့ၣ်လဲၣ်န့ၣ် ပှၤတဖုလၢအဟးထီၣ်ဝဲဒၣ်လၢ လွှတ်တော် အပူၤ ပကတဲလၢ CHPR တၢ်မနုၤလဲၣ် တခါ ဒီးန့ၣ် NCCT ဧါ ကိးဝဲ ဒီဒူၣ်ဒီထၢ ဒီးအဝဲန့ၣ်ဒ်သိးလၢ အဝဲန့ၣ်န့ၣ် NUG ပှၤဒိၣ်န့ၣ်ဟးထီၣ်ဒၣ်လၢ ခီပညီန့ၣ် 2008 တၢ်ဘျၢအ ခိၣ်သ့ၣ်အဖီလာ် ခဲလၢာ်လီၤ. ဘၣ်မနုၤလဲၣ်န့ၣ် ဖဲပှၤမၤဒၣ် 2021 general 2020 general election န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ပယီၤ ခီပညီန့ၣ် ရွေးကောက်ပွဲ ဝဲန့ၣ်န့ၣ် ခီပညီ ရွေးကောက်ပွဲ ဝဲန့ၣ် ပှၤရွေးထီၣ်ဒၣ်လၢ 2008 တၢ်ဘျၢခိၣ်သ့ၣ်အဖီလာ်လီၤမး, တမ့ၢ်ဟဲထီၣ်လၢကျဲအဂၤ ပူၤနီတပူၤဘၣ်. ဘၣ်ဆၣ်ဒီးပှၤလၢအဝဲန့ၣ်န့ၣ် အရွေးကောက်ပွဲ သးတဒူၣ်ဟီန့ၣ် စံးဝဲဒၣ်လၢသးကမၤဟးဂီၤ 2008 တၢ်ဘျၢခိၣ်သ့ၣ်မး. နာ်က့န့ၣ် ပယီၤ administration အိၣ်လီၤတံၢ်လီၤဆဲးကန့ၣ် နကမၤန့ၣ် ကဲတၢ်ကီတၢ်ခဲ နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်တဲဟီဒီး အိၣ်လီၤလၢတဲလီၤ. နခီဒီး မ့ၢ်ဒၣ်တၢ်ကစီၣ်တခါဒီး ပာ်ဖျါဒၣ်လၢ KNU တတူၢ်လိာ်ဘၣ်အဃိသတးဒီး ယတဲထွဲအီၤ ဒီးယတဲအါထီၣ်စ့ၢ်ကီးလၢ ဒ်သိးပကနၢ်ပၢၢ်အါထီၣ် ပတၢ်ဆိကမိၣ်ဆိကမးန့ၣ် ခီပညီကဝး ခီပညီန့ၣ် ကလဲၤထီၣ်ဒိၣ်ထီၣ်အါထီၣ်ဝဲဒၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်လၢ ယအဲၣ်ဒိးတဲအီၤန့ၣ်လီၤ. ဒီး ဆူမဲာ်ညါတခါ ယအဲၣ်ဒိးပာ်ဖျါထီၣ်ဝဲဒၣ် ဒ်သိး ယတဲမဟါန့ၣ်ဝံၤလံ ဒီးတနံၤညါန့ၣ် KIC တၢ်ကစီၣ်မ့ၢ်ဂ့ၤ, အဝဲလၢ People's Spring မ့ၢ်ဂ့ၤ, ဒီးလၢ ခေတ်သစ် Media မ့ၢ်ဂ့ၤန့ၣ် အဝဲ ကွဲးဖျါထီၣ်ကဒီးဝဲဒၣ်န့ၣ်လီၤ. လီၤဆီဒၣ်လၢ ပကတဲလၢ အီစံယါ စစ်ဆင်ရေး လၢသုးခိၣ်စီကီၤ သုးခိၣ် ပကတဲသုးခိၣ်ဒါဘီ အဝဲန့ၣ်ဒီး သုးခိၣ်ကၠီၣ်သဲးအိၣ်တၢ်လီၢ်န့ၣ် ခဲအံၤန့ၣ် ပယီၤန့ၣ်ထိဝဲဒၣ် သုးကျိၤလၢ ပကတဲလၢအရှည်အဟိလီၤ. ထိဝဲဒၣ်တပှၢ်တၢၢ်လီၤဒီး ပှၤမၤန့ၢ်အကျိယ့ၢ် ပှၤဖီၣ်န့ၢ်အီၤယ့ၢ်ဒီး ဘၣ်သံဘၣ်ပှၢ်န့ၣ်ဖးရၤကလီၤ. ဘၣ်မနုၤဃိဘၣ်သံဘၣ်ပှၢ်ဒ်န့ၣ်လဲၣ်န့ၣ် ခီဖျိလၢပယီၤ အသုးသ့ၣ်တဖၣ်န့ၣ် ခဲအံၤန့ၣ် ဒ်သိးပှၤမၤန့ၢ်အီၤမဟါန့ၣ် ပှၤမၤန့ၢ် အဝဲန့ၣ်န့ၣ် ဘီၣ်သိၣ်ဝါသုးကျိၤဖီၣ်န့ၢ်ဝဲဒၣ် ဒီနါသုးကျိၤဖီၣ်န့ၢ်ဝဲတနီၤနီၤန့ၣ် ခီပညီမၤန့ၢ်ဃုာ်ဝဲဒၣ်ဒီး WY ပှၤကိးလၢ ယၤမါ ခီပညီကသံၣ်ကသ့ၣ်န့ၣ် ဒီဖုဒီဂီၢ်မ့ၢ်နီၤ. ဒီးတကးဒံးဘၣ်န့ၣ် ခဲအံၤန့ၣ် ခီဖျိလၢအဝဲန့ၣ်န့ၣ် မ့ၢ်အီၤလဲၤတဲလီၤဝဲဝံၤတဘျီဃီန့ၣ် ဘၣ်သ့ၣ်ညါလၢကတီၤဃာ်သးဝံၤလံ. ဒ်သိးမဟါန့ၣ် Salween Press ကွဲးလီၤဝဲဒၣ်လၢဆှၢထီၣ်ဝဲဒၣ် drone န့ၣ် အဘ့ၣ် 800 ဘျဲၣ်, ဒီးဘ့ၣ် 800 ဘျဲၣ် အဟးထီၣ်ကစၢၢ်ကပိာ်ကပၤတလံဝဲသနီၤ. အဃိသတးန့ၣ်ဒီး အဝဲန့ၣ်န့ၣ် ဆှၢထီၣ်ဝဲဒၣ် drone ဘ့ၣ် 800 ဘျဲၣ် ဒီးခဲအံၤန့ၣ် တၢ်ဒုးဆူၣ်ကိးနံၤဒဲးလီၤ. တၢ်ဒုးဆူၣ်ကိးနံၤဒဲးလီၤန့ၣ် ပတဲသ့လီၤ. ဒီးဒ်န့ၣ်အသိးန့ၣ် ပယီၤဃီန့ၣ် ကွဲးဝဲဒၣ်လၢတၢ်အိၣ်သးအဖီခိၣ်န့ၣ် တဲဝဲဒၣ်လၢညါန့ၣ် KNU ပၢဘၣ်ဝဲဒၣ်ဒ်သိး KK Park နာ်အံၤန့ၣ် ခဲအံၤန့ၣ် တဲဝဲဒၣ်လၢ တပ်မတော် လဲၤသ့က့ၤ တပ်မတော် အဝဲန့ၣ်န့ၣ် လဲၤထီၣ်န့ၢ်က့ၤလံ. အဲၣ်ဒိးတဲဝဲဒၣ်လၢလဲၤမၤဖိမံၤဖိဘဲက့ၤဝဲဒၣ်လံ ခီပညီလဲၤဆ့ၣ်နီၤက့ၤလံန့ၣ်လီၤ. ဒီးစံးဝဲဒၣ်လၢ အဝဲန့ၣ်န့ၣ် ပှၤလီကစၢ်ယိၤသ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး ခီပညီန့ၣ် အဲၣ်ဒိးတဲဒၣ်လၢထံဂုၤကီၢ်ဂၤလၢအဝဲန့ၣ်န့ၣ် ဆဲးမၤဒံးဝဲဒၣ် ဘၣ်ဃးလၢ ငွေလင် ခီပညီန့ၣ် ပှၤလံၣ်အီၣ်လီအီၣ်တၢ်လၢ ကလံၤကျါသ့ၣ်တဖၣ်န့ၣ် တဲဒၣ်ဆဲးအိၣ်ဒံးလီၤ. ဘၣ်ဆၣ်ဒီးအဝဲန့ၣ် တပ်မတော် န့ၢ်က့ၤလံ KK Park န့ၣ် နီၢ်နီၢ်ပယီၤန့ၣ်ဟံးန့ၢ်တၢ်ခွဲးတၢ်ယာ်လီၤ. အဝဲန့ၣ်ဃုထီၣ်ကျဲလၢအဂၤတဘိဒီး မၤကျဲလၢအဂၤတဘိ ဒီးအဝဲန့ၣ်န့ၣ် လၢတဲဝဲတမံၤဒီးမၤဝဲတမံၤလီၤမး နီၢ်နီၢ်န့ၣ် အဲၣ်ဒိးအီၣ်ဝဲတဂၤဃီလီၤဒီး တအီၣ်ဘၣ်ဝဲဘၣ်အဃိသတးဒီးဃုထီၣ်ကျဲလီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ အဝဲ ခါဝဲန့ၣ်မး အဝဲ JFM Justice for Myanmar အပူၤန့ၣ် အဝဲ ခေတ်သစ် Media ကွဲးလီၤဝဲစ့ၢ်, ဒီးဒ်န့ၣ်အသိးန့ၣ် KIC န့ၣ်က့ၤကွဲးလီၤဝဲစ့ၢ်, ဒီးလၢပကတဲလၢ DVB န့ၣ်ကွဲးလီၤဝဲစ့ၢ်ကီးန့ၣ်လီၤ. အဝဲဃ့ထီၣ်ဝဲဒၣ် လၢအဝဲန့ၣ်န့ၣ် ဘၣ်ဃးလၢပှၤမၤကူလဲၣ်မၤကၤပှၤကညီလီၤဆီဒၣ်လၢသုးခိၣ်ဆံသူ သုးခိၣ်တ့ၢ်ဝ့ ဒီးသုးခိၣ်မီသိၣ်သ့ၣ်တဖၣ်န့ၣ် ပှၤကဘၣ်ဖီၣ်လါဆိချ့န့ၣ် အဝဲဃ့ထီၣ်ဝဲဒၣ်န့ၣ်မ့ၢ်နီၤ. ဒီးအဝဲန့ၣ်န့ၣ် တဲဝဲဒၣ်လၢကဘၣ်မၤလီၤတံၢ်လီၤဆဲး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်မ့ၢ်နီၤ. အဝဲန့ၣ်န့ၣ် ကွဲးလီၤပာ်ဖျါဒ်န့ၣ် နာ်က့န့ၣ် ယဲယအဲၣ်ဒိးတဲဟီန့ၣ် တၢ်လၢ Justice for Myanmar န့ၣ် မ့ၢ်ဒၣ်ဝဲပယီၤအတၢ်ကရၢကရိအတၢ်ဟူးတၢ်ဂဲၤ, ဒီးမ့ၢ်ဒၣ်ဝဲ ပယီၤအတၢ်ကရၢကရိ တဖုလၢအဝဲန့ၣ်န့ၣ် ခီပညီမၤအိၣ်မ့ၢ်လၢခီပညီသးကမၤဖျါအီၤ justice လီၤ. ဘၣ်ဆၣ်ဒီး အဝဲန့ၣ်န့ၣ် တၢ်လၢအပူၤကွံာ်န့ၣ် ပဟ့ၣ်အဒိဒ်သိးအဝဲ တဲဝဲဒၣ်လၢ ရၢခၢၣ်ဒ်သိးလီၤဆီဒၣ်တၢ်အဝဲန့ၣ် က့ထိညိၣ် ပကတဲလၢ ထိညိၣ်အီၤ တၢ်လဲၣ် အဝဲ ရၢခၢၣ်အသုးခိၣ်ကျၢၢ်ခံ ဒီးရၢခၢၣ်အသုးခိၣ်ကျၢၢ်လၢအဝဲန့ၣ်န့ၣ် ဒ်သိးသုးခိၣ်ထိမၠါနဲၣ် သုးခိၣ်ကျၢၢ်ထိမၠါနဲၣ်မ့ၢ်ဂ့ၤ, ဒီးတုၤဒၣ်လဲာ်လၢအဝဲ MNDAA TNLA ဒီးတုၤဒၣ်လဲာ်လၢပှၤမၤသံမၤဝီတၢ်သိး PDF မ့ၢ်ဂ့ၤ, ဒီးဖျိဆူအဝဲန့ၣ်န့ၣ် ပကတဲလၢညါဖုနၢၤဒါကၠိလၢညါမ့ၢ်ဂ့ၤ, ဒီးဒ်သိးလၢအဝဲန့ၣ်န့ၣ် ပကတဲလဲၣ် ဒ်သိးဒၣ်လၢ ပှၤကညီဖံးတၢ်မၤတၢ်တခါခါမ့ၢ်ဂ့ၤန့ၣ် အဝဲ မုၢ်ဃူထီၣ်န့ၣ် သးကဟံးဝဲဒၣ်အဂ့ၢ်ဝီလီၤတံၢ်လီၤဆဲးကိးဖုဒဲးလီၤ. ဒီးလၢခဲအံၤန့ၣ် ပကွၢ်က့ၤလၢတၢ်အိၣ်သးဒ်န့ၣ်အဃိသတးန့ၣ်န့ၣ် လၢအဝဲန့ၣ်သုးခိၣ်ဆံသူ အဝဲန့ၣ်သုးခိၣ်မီသိၣ် သုးခိၣ်တ့ၢ်ဝ့စ့ၢ်ကီးန့ၣ် အဝဲဃ့ထီၣ်ဝဲဒၣ်လၢ ပှၤကဘၣ်ဟံးအဂ့ၢ်အဝီ လီၤတံၢ်လီၤဆဲး ခီပညီန့ၣ် ထံထံဆးဆးမိၢ်မိၢ်နီၢ်နီၢ်န့ၣ်လီၤန့ၣ် အဝဲ ဃ့ထီၣ်ဝဲဒၣ်ဒ်န့ၣ် ဘၣ်ဆၣ်ဒီး ပမ့ၢ်ကွၢ်က့ၤလၢတၢ်ဟူးတၢ်ဂဲၤသ့ၣ်တဖၣ်န့ၣ် သုထံၣ်ရှဲလီၤ. မ့မ့ၢ်ဒ်န့ၣ်ဘၣ်ဖုသၢပျၢၤန့ၣ် Justice for Myanmar န့ၣ် မ့မ့ၢ်အဖုဒီးပယီၤအသုးအသံၣ် ဒီးခီပညီန့ၣ် ပဒိၣ်ပပှၢ်လၢဟးခးဝဲဒၣ်ဒူဖိသဝီဖိအိၣ်တၢ်လီၢ်တၢ်ကျဲ ဒီးဒူဖိသဝီဖိ အဝဲန့ၣ်န့ၣ် အလီၢ်အိၣ်လီၢ်ဆိ ဒီးဟးဒွဲၣ်အူပှၤဟံၣ်ပှၤဃီ ဒီးဟးဒွဲၣ်အူသံဝဲဒၣ်ပှၤ ပကတဲ PDF ဖိမ့ၢ်ဂ့ၤ ဒီးမၤတရီတပါဒၣ်ပှၤပိာ်မုၣ်ပိာ်မၢၤမ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်အဟံးဝဲအဂ့ၢ်ဝီတသ့ဘၣ်. မ့ၢ်တခီန့ၣ်မ့ၢ်အဟံးဝဲအဂ့ၢ်ဝီတန့ၢ်ဘၣ်. မ့ၢ်တခီန့ၣ်မ့ၢ်ဟံးဝဲအဂ့ၢ်ဝီတဘူးဘၣ် ခီဒုးအဝဲန့ၣ် မ့ၢ်တၢ်တခါလၢပကဘၣ်ထၢနုာ်လၢပခိၣ်နူာ်ပူၤဒီးပကဘၣ်ဆိကမိၣ်လီၤ. ပမ့ၢ်တဆိကမိၣ်ဘၣ်န့ၣ် တဘျီတခီၣ်န့ၣ် အဝဲကဲထီၣ်အသးလၢ အခီပညီပထံၣ်တၢ်တပာ်ဒ့တခီပၤန့ၣ် အဝဲကဲထီၣ်တၢ်ဂ့ၢ်ကီသ့ အဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး ဒ်န့ၣ်မ့ၢ်နီၤ. ခီပညီတၢ်ကရၢကရိတဖုတဖုန့ၣ် အခိၣ်သ့ၣ်အိၣ်ဖဲလဲၣ်, အမိၢ်ပှၢ်အိၣ်ဖဲလဲၣ်, အမၤတၢ်န့ၣ်အလီၢ်ခံလဲၣ်ထဲလဲၣ်, ဒီးအမၤတၢ်န့ၣ် အမ့ၢ်တၢ်မနုၤလဲၣ်, အမၤတၢ်န့ၣ်အပတီၢ်ထီၣ်ဘးထဲလဲၣ်, အမၤတၢ်န့ၣ် အမိၢ်လံၤမိၢ်ပှၢ်အိၣ်ထဲလဲၣ်, တၢ်တခါလၢ အသီၣ်ဒၣ်လဲာ် အမိၢ်လံၤမိၢ်ပှၢ်မ့ၢ်တအိၣ်, အသီၣ်ဒၣ်လဲာ် အဝဲန့ၣ်န့ၣ် ခီပညီ ပနၢ်ကိၣ်ကျိမ့ၢ်သီၣ်နာ်က့န့ၣ် ဘၣ်မ့ၢ်အကစၢ်အိၣ်က့ၤ, ပနၢ်ကိၣ်ကျိသီၣ်ဖးဒိၣ်နာ်က့ အကစၢ်မ့ၢ်ဆံးန့ၣ် အပှ့ၤဆံးလီၤ. အကိၣ်ကျိသီၣ်မ့ၢ်ဆံးနာ်က့ အန့ၣ်န့ၣ် ပကတဲလၢ ခီပညီ အကစၢ်မ့ၢ်ဒိၣ်န့ၣ် အပှ့ၤဒိၣ်လီၤမ့ၢ်နီၤ. အဃိသတးန့ၣ် မ့ၢ်တၢ်တခါလၢပကဘၣ်ကြၢး ဒီးပကဘၣ်ပာ်သူၣ်ပာ်သးန့ၣ်လီၤ. မ့ၢ်ဃူလီၤန့ၣ် လီၤဆီဒၣ်တၢ်ကလုာ်ဒူၣ်ဖိအခိၣ်နၢ် ပှၤကညီဖိအမ့ၢ်လၢခါခီန့ၣ်န့ၣ် ဃူလီၤန့ၣ် ကဟံးဝဲအဂ့ၢ်ဝီလဲလဲလီၤ. နာ်က့န့ၣ် တကဲတကဲလၢ ပှၤဟးမၤဟးဂူာ်ဟးဂီၤတၢ်န့ၣ် အဝဲတဟံးဝဲအဂ့ၢ်ဝီနီတမံၤဘၣ်န့ၣ် တၢ်လၢယအဲၣ်ဒိးတဲဖျါအါထီၣ်တစဲးန့ၣ်လီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် တၢ်ကစီၣ်တခါအံၤန့ၣ် ပာ်ဖှိၣ် ယပာ်ဖှိၣ်ခံခါ, တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်ဝဲဒၣ်လၢ Western News အပူၤ, ကွဲးလီၤဝဲဒၣ်ဖဲမဟါကိၣ်န့ၣ်, ကွဲးလီၤဒၣ်ဖဲတနံၤညါအံၤလီၤ. အဝဲလီၤဆီဒၣ်တၢ်လၢ ရၢၢ်ခၢၣ်န့ၣ် ခဲအံၤန့ၣ် အဝဲနုာ်လီၤဝဲဒၣ်လၢကၠီဖၠူၣ်လံ. ကၠီဖၠူၣ် စီမံကိန်း အထူးစီးပွားရေးဇုန် နာ်က့န့ၣ် တဒုးဝဲဘၣ်. ဒီးတကးဒံးဘၣ်န့ၣ် အဝဲခဲအံၤန့ၣ် ကၠီဖၠူၣ် ဝ့ၢ်န့ၣ် ပကထံၣ်ဘၣ်လၢပယီၤသုးရ့ၣ်န့ၣ်ဝဲယဲၢ်ရ့ၣ်, ဒီးလၢယဲၢ်ရ့ၣ်အကျါန့ၣ် ပာ်ဃုာ်စ့ၢ်ကီးဒၣ်ဒီး အဝဲယ့ၣ်သး ခီပညီန့ၣ် ထံသုး အဝဲၤလီၢ်ခိၣ်သ့ၣ်လၢအမ့ၢ်ဝဲဒၣ် ဒညးဝံၤဒံ အယ့ၣ်တၢ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢတညးဝံၤဒံ အယ့ၣ်တၢ်ဒ်အံၤအဃိသတးန့ၣ်န့ၣ် ခဲအံၤန့ၣ် ပထံၣ်ဘၣ်လၢသုးရ့ၣ်ဘၢၣ်စၢၤန့ၣ် ပထံၣ်ဘၣ်လၢ ရၢၢ်ခၢၣ်န့ၣ် အဝဲပ့ၢ်ဆိဃာ်ဝဲ ခီပညီန့ၣ် ခီပညီ ကျီတိာ်ဝဲအဘၢၣ်စၢၤ ဒီးအဝဲန့ၣ်န့ၣ် စးထီၣ်ဝဲဒၣ်တၢ်ဒုးတၢ်ယၤလံန့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ပယီၤ Telegram န့ၣ် ကွဲးဝဲဒၣ်လၢ ဘၣ်မနုၤဃိလၢအဝဲန့ၣ် AA န့ၣ် ပ့ၢ်ဃာ်ဝဲဒၣ်ယံာ်တၢ်ဝဲလဲၣ်န့ၣ် ခီဖျိလၢအဝဲန့ၣ်န့ၣ် ခီဖျိလၢအဝဲန့ၣ်န့ၣ် India သ့ၣ်တဖၣ် မၤစၢၤတၢ်စုကဝဲၤ အါအါဂီၢ်ဂီၢ်အဃိသတးန့ၣ်န့ၣ် ပှၤမၤလၢယံာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် မၤဝဲန့ၣ် ဒီးပကတဲလၢ tanker ဝဲဒၣ်န့ၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အဝဲပှၤသိသး အူသါစိန့ၣ် သိသးဝဲဒၣ် ဘၣ်ဃးလၢ ရၢၢ်ခၢၣ်န့ၣ် ပှၤတနီၤနီၤ တၢ်သံကွၢ်အိၣ်ထီၣ်လၢ ခီပညီယံာ်တၢ်ဝဲန့ၣ် ထီၣ်ဝဲန့ၢ်ဧါတန့ၢ်ဧါ, ထီၣ်ဝဲဘူးဧါတဘူးဧါန့ၣ် ခီပညီကၠီဖၠိၣ်ဝဲန့ၣ် ထီၣ်ဝဲန့ၢ်ဧါတန့ၢ်ဧါန့ၣ် တၢ်သံကွၢ်အိၣ်ထီၣ်မး. ဘၣ်ဆၣ်နာ်မ့မ့ၢ်လၢ အဝဲန့ၣ် အူသါစိန့ၣ်ဟီန့ၣ် တဲဝဲဒၣ်လၢဘၣ်ဃးလၢ AA န့ၣ် တၢ်လဲၤခီဖျိအိၣ်လံ ဒ်သိးအဝဲထီၣ်န့ၢ်ဝဲဒၣ် မီၢ်ဆွံလ့ယံာ်တၢ်န့ၣ်, အဝဲန့ၣ်န့ၣ် မီၢ်ဆွံလ့ယံာ်တၢ်န့ၣ် ထီၣ်ဝဲဒၣ်တဘျုးလါညါ ထီၣ်ဝဲန့ၢ်, ဒီးထီၣ်ဝဲဒၣ် နခခ 5 န့ၣ်န့ၣ်, ဒီးပကတဲလၢ နီၣ်တီၣ်ဘဲတဲ စစ်ဌာနချုပ် န့ၣ် ထီၣ်ဝဲန့ၢ်မ့ၢ်နီၤ. အဃိသတးန့ၣ်န့ၣ် တၢ်လဲၤခီဖျိအိၣ်လံဒီဒူၣ်လံ လၢအဂီၢ်န့ၣ် တမ့ၢ်တၢ်ဂ့ၢ်ကီ တၢ်နီတမံၤဘၣ်. အဝဲန့ၣ် ခီပညီဆါလီၤဃာ်ဝဲဒၣ် ဗျူဟာကျကျ, ဆါလီၤဃာ်ဒၣ် စနစ်တကျ ခီပညီန့ၣ် ပှၤကဘၣ်သံပှ့ၤဂၤလဲၣ် ပှၤကဘၣ်ဒိပှ့ၤဂၤလဲၣ် ကသံၣ်ကသီန့ၣ် ကလၢာ်ဆံးအါလဲၣ်န့ၣ် ခဲလၢာ်န့ၣ် အဝဲန့ၣ် ပကတဲလၢအဝဲန့ၣ်န့ၣ် မဟာဗျူဟာ နည်းဗျူဟာ န့ၣ် အတအိၣ်ဝဲဒၣ် ပကတဲလၢ strategy ဒီး grand strategy န့ၣ် အိၣ်ဝဲဒၣ်လီၤတံၢ်လီၤ tactical န့ၣ် အိၣ်ဝဲဒၣ်လီၤတံၢ်လီၤဆဲး. အဃိသတးန့ၣ် ထီၣ်ဝဲန့ၢ်လီၤန့ၣ် အဝဲ ပှၤသိသးတၢ် တဲဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပကတဲလၢ တကးဒံးဘၣ်န့ၣ် ပယီၤအသုး လၢအဝဲန့ၣ်န့ၣ် မၤဒၣ် CDM သ့ၣ်တဖၣ်နာ်က့န့ၣ် အဝဲတဲစ့ၢ်ကီးလီၤလီၤ. ခီပညီရၢၢ်ခၢၣ်အနည်းဗျူဟာဝဲဒုးန့ၣ် တဲဝဲဒၣ်လၢခီပညီန့ၣ် နာ်က့ဒီးကအီၣ်တၢ်ဆၢကတီၢ် ဒီးကလၢာ်ဒီး ပှၤကညီနာ်က့ ကလၢာ်အါတကဲး ဒ်န့ၣ်ကမ့ၢ်နီၤ. ဒီးတခါ ဒီးဆူမဲာ်ညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ် ဘၣ်ဃးလၢအဝဲန့ၣ်န့ၣ် ယဟံးန့ၢ်အီၤလၢအဝဲန့ၣ် DVB အပူၤလီၤ. DVB အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢပယီၤအသုးမ့ၢ်နီၤ, လီၤဆီဒၣ်တၢ်ပယီၤအသုးန့ၣ် ဘၣ်မနုၤဃိလၢ AA န့ၣ် အဝဲပာ်ဃုာ်ပာ်ဂီၢ်ဝဲဒၣ်လၢ မြောက်ပိုင်းမဟာမိတ်သုံးဖွဲ့ အဝဲန့ၣ်န့ၣ် ညီနောင်သုံးဖွဲ့ မ့ၢ်နီၤ, ညီနောင်သုံးဖွဲ့ န့ၣ် ဘၣ်မနုၤဃိလၢ ရၢၢ်ခၢၣ်န့ၣ် အဝဲသ့ၣ်တဖၣ်န့ၣ် ဒုး ဒီး MNDAA ခီဒီး ထံၣ်လိာ်သးဒီးပယီၤ TNLA ဟီဒီးထံၣ်လိာ်သးဒီးပယီၤ ဘၣ်မနုၤဃိလၢ ပယီၤ ရၢၢ်ခၢၣ်သ့ၣ်တဖၣ်န့ၣ် တပတုာ်နီတကဲဘၣ်ဒီး ဆဲးဒုးဝဲကွ့ၢ်ကွ့ၢ်လဲၣ်န့ၣ် အဝဲတၢ်ကစီၣ်ဟီန့ၣ် ဟးထီၣ်ဝဲဒၣ်လၢ ပှၤသိသးဝဲဒၣ်ထံရူၢ်ကီၢ်သဲးန့ၣ်အိၣ်တဘျုးဂၤညါ. နာ်က့န့ၣ်န့ၣ် AA ခီန့ၣ် အဝဲထံၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲလီၤတံၢ်လီၤဆဲး. ခီပညီန့ၣ် နထံၣ်လိာ်အါန့ၣ် အိၣ်ဒၣ်ဃံနၤလၢကပာ်လီၤစုကဝဲၤလီၤ. နထံၣ်လိာ်အါန့ၣ် နတၢ်မၤတကဲထီၣ်ဘၣ်, နတထံၣ်လိာ်အါန့ၣ် နတၢ်မၤတကဲထီၣ်ဘၣ်. ထဲတမံၤဟီန့ၣ် ပဘၣ်မၤလီၤန့ၣ် အဝဲဆၢတ့ၢ်လီၤဂာ်သးဒ်န့ၣ်. ဒီးတကးဒံးဘၣ်န့ၣ် ပကွၢ်က့ၤလၢ TNLA ဒီး MNDAA န့ၣ် ခီဖျိလၢတရူးဆီၣ်တံၢ်အီၤအဃိသတးန့ၣ် အဝဲဝံၤဒီးအသးတန့ၢ်ဘၣ်န့ၣ် ကျဲအိၣ်ဝဲဒၣ် အကလုာ်ကလုာ်မး. ဘၣ်ဆၣ်ဒီး ခီပညီန့ၣ် ဘၣ်ဆၣ်ဒီး မ့မ့ၢ်လၢ အဝဲတခီန့ၣ် ဘၣ်မနုၤဃိလၢဒုးဝဲဒၣ်ဘုတဃုဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အဝဲက့ၤထိၣ်က့ၤဝဲဒၣ်ခဲလၢာ်ခဲဆ့န့ၣ် ဒ်လဲၣ်န့ၣ် ကွၢ်က့ၤလၢအဝဲန့ၣ်န့ၣ် တရူး အဝဲန့ၣ်တရူးအဝဲန့ၣ် စီမံကိန်း တရူးအဝဲန့ၣ် project တရူးအတၢ်တိာ်ကျဲၤလၢအဝဲန့ၣ် ကၠီဖၠူၣ်န့ၣ် နီၣ်ဂံၢ်တၢတထံၣ်န့ၣ် ပှၤကထုးထီၣ်ဝဲဒၣ် သယၣ်စၢ်တၢ် ပကတဲဟီၣ်လာ်တၢ်ထူးတၢ်တီၤဒီးရ့ၣ်နီၣ်သိ ဒီးတၢ်ပီးတၢ်လီသ့ၣ်တဖၣ်ခဲလၢာ်န့ၣ် တဲဝဲဒၣ်လၢနီၣ်ဂံၢ်တၢတထံၣ်န့ၣ် တၢ်ခိတၢ်သွဲန့ၣ် အဝဲန့ၣ်တန့ၢ်ဘၣ်ထံဖိကီၢ်ဖိနီတဘျီဘၣ်, တန့ၢ်ဘၣ်ရၢၢ်ခၢၣ်ထံဖိကီၢ်ဖိနီတဘျီဘၣ်, တန့ၢ်ဘၣ်ပှၤလီၢ်အိၣ်ကဝီၤဖဲန့ၣ် နီတကဲးဒီးနီတကဲးဒီးနီတကဲးဘၣ်. အဃိသတးန့ၣ် တၢ်တၢတခါ အဝဲကဒါလီၤန့ၣ် အထံဖိကီၢ်ဖိဒ်န့ၣ်, ဒီးတၢ်ခံခါတခါန့ၣ် သယၣ်စၢ်တၢ် ပကတဲလၢအဝဲန့ၣ် ဒ်သိးရ့ၣ်နီၣ်သိမ့ၢ်ဂ့ၤ လၢၢ်လ့မ့ၢ်ဂ့ၤ သ့ၣ်ဝးမ့ၢ်ဂ့ၤလၢ အဟးထီၣ်ဝဲဒၣ်လၢ ကၠီဖၠူၣ်အဟီၣ်ကဝီၤ ယံာ်နါစ့ကါအဟီၣ်ကဝီၤန့ၣ် ပှၤတဂၤမးန့ၣ် အဝဲန့ၣ်န့ၣ် တဘၣ်ဘျုးဘၣ်ဖှိၣ် ဒီးရၢၢ်ခၢၣ်ထံဖိကီၢ်ဖိတဘၣ်ဘျုးဘၣ်ဖှိၣ်နီတဂၤဘၣ်. ဒီးဆူမဲာ်ညါတခါန့ၣ် ဒီးအဝဲအထံဖိကီၢ်ဖိန့ၣ် တမ့ၢ်လၢကလိၣ်ဘၣ်ဝဲဒၣ်ပယီၤမီၤစိရိၤဘၣ်, ဒီးတမ့ၢ်စ့ၢ်ကီးလၢကလိၣ်ဘၣ်ဝဲဒၣ် ခီပညီတမ့ၢ်စ့ၢ်ကီးလၢကလိၣ်ဘၣ်ဝဲဒၣ် အဝဲန့ၣ် ပကတဲလၢတမ့ၢ်စ့ၢ်ကီးလၢကလိၣ်ဘၣ်ဝဲဒၣ် တရူးအ company သ့ၣ်တဖၣ်မး လၢတၢ်ဂ့ၢ်ဒ်အဃိသတးန့ၣ်န့ၣ် ခဲအံၤန့ၣ် တၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲနုာ်လီၤမၤလီၤ. အဃိသတးန့ၣ်ဒီးတဲဝဲဒၣ်လၢ ပှၤသိသးထံရူၢ်ကီၢ်သဲးန့ၣ် တဲဝဲဒၣ်လၢတၢ်ဂ့ၢ်ဒ်အဃိသတးန့ၣ်န့ၣ် အဝဲဒၣ်နာ်တပှၢ်တၢၢ်နီၢ်ကီၢ်လၢ မုၢ်တနံၤလၢ ရၢၢ်ခၢၣ်န့ၣ် ထီၣ်က့ၤဝဲဒၣ်တၢ်လီၢ်တၢ်ကျဲ သ့ၣ်တဖၣ်န့ၣ် မ့ၢ်န့ၢ်ခဲလၢာ်န့ၣ် သ့ၣ်ညါဝဲဒၣ်လၢတရူးန့ၣ် အဝဲကတိၤသကိးဒၣ်ဒီးရၢၢ်ခၢၣ်လီၤန့ၣ် လီၤတံၢ်လီၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် ဒ်န့ၣ်လီၤန့ၣ် အဝဲတၢ်ပာ်သးန့ၣ်ဒ်န့ၣ် ဘၣ်မနုၤဃိလဲၣ်န့ၣ် လၢအပူၤကွံာ်န့ၣ် ကချ့ၣ်န့ၣ် တၢ်အိၣ်သးန့ၣ် မၤသးလဲၣ်န့ၣ် ကချ့ၣ် ဖဲလၢအဝဲန့ၣ် တရူး company investment နုာ်လီၤဒီဒိၣ်လၢအဝဲကချ့ၣ်ကီၢ်ထးကပၤ ထူဒ့ၣ်သးန့ၣ် ထူဒ့ၣ်သးတံ ထူဒ့ၣ်သးနံလၢကချ့ၣ်ကီၢ်န့ၣ် နာ်က့န့ၣ် ဖဲအဝဲန့ၣ် ပှၤကနုာ်လီၤဒုးဘၣ်ခါန့ၣ် မၤအံပဲအံပဲ ခီပညီန့ၣ် ဒ်မၤဒ်သိးကဟ့ၣ်ဝဲ pressure လိၤလိၤဘၣ်လိၤလိၤ ဘၣ်ဆၣ်ဒီးလီၢ်ခံကတၢၢ်န့ၣ် တုၤလၢရၢၢ်ခၢၣ်န့ၣ် ဟဲတုၤလၢကချ့ၣ်န့ၣ် နုာ်လီၤဒုးဒီးရှဲလ့ရှဲပျီကွံာ်ဝဲဒၣ်ခဲလၢာ်န့ၣ် အဝဲပထံၣ်ဘၣ်လၢ ရှဲလ့ရှဲပျီဝဲဒၣ်ခဲလၢာ်န့ၣ် အဝဲ ခီပညီရှဲလ့ရှဲပျီဝဲဒၣ်ခဲလၢာ်ဝံၤဘျီန့ၣ် ပထံၣ်ဘၣ်လၢပယီၤသုးနာ်က့န့ၣ် တုၤလၢရှူ လၢတၢ်ဒုးအဝဲန့ၣ်လီၤန့ၣ် ခီပညီ တရူးနာ်က့န့ၣ် အဝဲလဲၤတဲသကိးက့ၤဝဲဒၣ်တၢ်ဒီး ပယီၤ ခီပညီလဲၤတဲသကိးကဒါက့ၤဒၣ်ဒီး ကချ့ၣ်ဒီးဖံးအီၣ်သကိးမၤအီၣ်သကိးန့ၣ်လီၤန့ၣ် အဝဲ တၢ်ဂ့ၢ်တၢ်ကျိၤအဃိသတးန့ၣ် ရၢၢ်ခၢၣ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးလံ. တၢ်ဝဲန့ၣ်မုၢ်တနံၤန့ၣ် ပမ့ၢ်တမၤဘၣ်ဖဲန့ၣ် အဝဲကကဲထီၣ်တၢ်ကီတၢ်ခဲလီၤ. ဒီးပမ့ၢ်မၤဘၣ်ဖဲန့ၣ် မုၢ်တနံၤန့ၣ် တရူးမ့ၢ်ဂ့ၤ India မ့ၢ်ဂ့ၤန့ၣ် ကကဲထီၣ်ဝဲဒၣ်ပသိးပမှံၤလီၤန့ၣ် အဝဲထံၣ်ကၠိဃာ်ဝဲဒၣ်တၢ်ဒ်ရှဲရှဲအဃိသတးန့ၣ်ဒီး အဝဲမၤဝဲဒၣ်လီၤန့ၣ် အဝဲ ပှၤကိးဂၤဒဲးသ့ၣ်ညါလီၤမ့ၢ်နီၤ တခါ ဒီးဆူမဲာ်ညါတခါန့ၣ် အဝဲ ခဲအံၤန့ၣ် ဘၣ်ဃးဒီးကီၢ်ပယီၤတၢ်ဂ့ၢ်ကီန့ၣ် ခဲအံၤန့ၣ် က့ၤအလဲကၠါလၢအဝဲန့ၣ်န့ၣ် မလေးရှား အဝဲန့ၣ်န့ၣ် မလေးရှားဥက္ကဋ္ဌဃီန့ၣ် အဝဲန့ၣ် ထံဂုၤကီၢ်ဂၤဝဲၤကျိၤခိၣ် အမ့ၢ်ဝဲၤကျိၤခိၣ်ခံမဟါန့ၣ် တဲလီၤဝဲဒၣ်လၢ ဘၣ်ဃးကီၢ်ပယီၤတၢ်ဂ့ၢ်ကီန့ၣ် အနီၢ်နီၢ်ဟီန့ၣ် အဝဲသ့ၣ်ဒုးကဘၣ်ဖံးက့ၤဝဲမး ခီပညီ အာဆီယံ မူငါးချက် လၢကဘၣ်တဲသကိးဒၣ်လၢကီၢ်ပယီၤအဂီၢ်န့ၣ် ခဲအံၤန့ၣ် က့ၤလီၤတီလၢအဝဲန့ၣ်န့ၣ် မလေးရှားအပူၤလၢကဘၣ်ဟံးထီၣ်ဂ့ၢ်ဝီ ကဘၣ်ဟံးထီၣ်ဝဲဒၣ် ခီပညီပှၤပၢၤလီၢ်ဆ့ၣ်နီၤ ကဘၣ်ဟံးထီၣ်ဂ့ၢ်ဝီမး လၢတၢ်ဂ့ၢ်အဃိသတးန့ၣ်န့ၣ် ပထံၣ်ဘၣ်လၢ ပယီၤ အခီပညီပယီၤအတၢ်ရဲၣ်တၢ်ကျဲၤအဝဲန့ၣ် ခီပညီန့ၣ် တဲတိလိာ်သးကလုာ်ကလုာ်မး လၢတၢ်ဂ့ၢ်ဒ်အဃိသတးန့ၣ်န့ၣ် အဝဲမလေးရှား ထံဂုၤကီၢ်ဂၤဝဲၤကျိၤခိၣ်န့ၣ် တဲဝဲဒၣ်ဒ်လဲၣ်န့ၣ် ခီပညီန့ၣ် တၢ်လၢအဂ့ၤကတၢၢ်န့ၣ် တၢ်လၢအဘၣ်ကတၢၢ်န့ၣ် ကီၢ်ပယီၤအထံရူၢ်ကီၢ်သဲး, ကီၢ်ပယီၤအတၢ်ဂ့ၢ်ကီ, ကီၢ်ပယီၤအတၢ်သဘံၣ်သဘုၣ်, ကီၢ်ပယီၤအတၢ်မၤသံမၤဝီ, ကီၢ်ပယီၤအတၢ်လီၤမုၢ်လီၤဖး, ကီၢ်ပယီၤအတၢ်အ့ၣ်လိာ်ဆိးက့န့ၣ် ခဲလၢာ်န့ၣ် မုၢ်တနံၤန့ၣ် ကဘၣ်က့ၤကတၢၢ်က့ၤဝဲဒၣ်လၢ အဝဲန့ၣ် ထံဖိကီၢ်ဖိသ့ၣ်တဖၣ်ကဘၣ်ဆၢထၢၣ်လီၤ. ခီပညီအကစၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်ဆၢတဲာ်ဝဲလီၤမး. မ့မ့ၢ်လီၤလၢနအိၣ်လၢထံဂုၤကီၢ်ဂၤ နကဟဲဆၢတဲာ်အီၤန့ၣ် တမ့ၢ်တၢ်လၢညီဘၣ်. ဒီးနဟဲအိၣ်လၢနအိၣ်လၢထံဂုၤကီၢ်ဂၤန့ၣ် နကမ့ၢ် နကဟဲလိာ်သရၣ်သးန့ၣ် တမ့ၢ်တၢ်လၢညီဘၣ်မး. အဃိသတးန့ၣ် မ့ၢ်တၢ်လၢဖျါရှဲရှဲလီၤ. ပမ့ၢ်ကွၢ်က့ၤလၢတၢ်တဲဖီခိၣ်န့ၣ် တဘျီခါန့ၣ် အမဲရကၤ တဘျီခါန့ၣ် တရူးပှၤဒိၣ်စိဒိၣ်ကမီၤလၢ အမ့ၢ်ဝဲဒၣ် မော်စီတုန်း Chairman မော်စီန့ၣ် အဝဲအတၢ်ကတိၤန့ၣ် ထီဘိန့ၣ်တဲဒၣ် ပှၤလၢအကကွဲးက့ၤဝဲဒၣ် တၢ်စံၣ်စိၤတဲစိၤန့ၣ် မ့ၢ်ဝဲဒၣ် ခီပညီန့ၣ် ပှၤလၢအကကွဲးက့ၤဝဲဒၣ် တၢ်စံၣ်စိၤတဲစိၤန့ၣ် မ့ၢ်ဝဲဒၣ် ခီပညီန့ၣ် မ့ၢ်ဝဲဒၣ်ပှၤထံဖိကီၢ်ဖိလီၤ. ပှၤလၢအကကွဲးဝံၤဝဲဒၣ်တၢ်စံၣ်စိၤတဲစိၤန့ၣ် မ့ၢ်ဒၣ်ထံဖိကီၢ်ဖိလီၤ. အဃိသတးန့ၣ်ဒီး ဒ်န့ၣ်အသိးန့ၣ် အက့ၤန့ၣ် ခဲအံၤန့ၣ် ပှၤတဲလံ မုၢ်တနံၤန့ၣ် ပှၤလၢအကကွဲးဝံၤက့ၤတၢ်စံၣ်စိၤတဲစိၤဝဲန့ၣ်န့ၣ် မ့ၢ်ဒၣ်ဝဲ ပကတဲလၢပှၤထံဖိကီၢ်ဖိလီၤမး. ကီၢ်ပယီၤတၢ်ဂ့ၢ်ကီန့ၣ် နအိၣ်နွံတဃၣ်အဃိတဃၣ်ဂ့ၤန့ၣ် နဖံးအီၤတန့ၢ်ဘၣ်. ထဲတမံၤဟီန့ၣ် ကမျၢၢ်သ့ၣ်တဖၣ်န့ၣ် မ့ၢ်ထီဒါသကိးဝဲဒၣ် မ့ၢ်အီၤလဲၤဃူဃူဒီး မ့ၢ်လီၤဖီၣ်ဒီး သူၣ်ထီၣ်သကိးဝဲဒၣ် ပကတဲ ခီပညီ new society မ့ၢ်နီၤ, new society အသီ ခီပညီန့ၣ် ပှၤတဝၢလၢအသီဒီး အဝဲန့ၣ်န့ၣ် တၢ်မုာ်တၢ်ခုၣ်အိၣ်ထီၣ်သ့လီၤန့ၣ် အဝဲမ့ၢ်တၢ်တခါလၢပဘၣ်ပာ်သူၣ်ပာ်သးလီၤ. ဒ်န့ၣ်အသိးပှၤကညီဖိနာ်က့န့ၣ် ဆၢကတီၢ်ခဲအံၤန့ၣ် ဖုၣ်မ့ၢ်ဖုၣ်ထီမ့ၢ်ဂ့ၤ လဲၤကနူၤက့ၤကပၤ တဲအီၤလၢအဂ့ၢ်ပူၤဂၤပူၤဆီနာ်က့ဟီန့ၣ် ထဲတမံၤန့ၣ် ပကတဲဒ်လဲၣ်တဲတဲ ပကမၤဒ်လဲၣ်မၤမၤ တၢ်လၢအမုၢ်တနံၤလၢကဝံၤဟီန့ၣ် ကညီဖိအတၢ်မိၣ်န့ၢ်သးလီ ကညီဖိအတၢ်ဆၢတဲာ်န့ၣ်အိၣ်ဒၣ်လၢကညီကမျၢၢ်ခဲလၢာ်အစုပူၤလၢ ကဘၣ်မၤဝံၤမၤတံာ်ဒီးကဘၣ်မၤလၢထီၣ်ပှဲၤထီၣ်ဝဲဒၣ် အတၢ် ခီပညီအတၢ်မိၣ်န့ၢ်သးလီန့ၣ်မ့ၢ်ဒၣ်ကညီဖိကိးဂၤဒဲးအမူဒါလီၤမး. တမ့ၢ်လၢပှၤကလုာ်ဂၤ တမ့ၢ်လၢခိၣ်နၢ်ခံဂၤသၢဂၤ တမ့ၢ်လၢပှၤခံဂၤသၢဂၤ ပှၤသ့စံသ့ကတိၤ ဒ်သိးယၤဟးတဲဒၣ်လၢ ဝံၤလံဝီလီၤတၢ်ဖးဖီမၤဝံၤတမ့ၢ်ဘၣ်. ကဘၣ်မ့ၢ်ဒၣ်ကညီဖိကိးဂၤဒဲးအိၣ်လၢလီၢ်ယံၤအိၣ်လၢလီၢ်ဘူးကိးဂၤဒဲး မ့ၢ်သ့ၣ်ညါလီၤသးလၢကညီဖိန့ၣ် ကဘၣ်မၤဝံၤဝဲလီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သးလီၤန့ၣ် အဝဲတၢ်လၢယအဲၣ်ဒိးတဲလီၤ. ဒီးဒ်န့ၣ်အသိးန့ၣ် ဆူမဲာ်ညါတခါ ယဟံးတၢ်ကစီၣ်န့ၣ် ယဟံးန့ၢ်စ့ၢ်ကီးလၢ DVB အပူၤလီၤ. ဒီးတၢ်ကစီၣ်န့ၣ် ယကွဲးဒၣ်ဒ်လဲၣ်န့ၣ် RCSS အဝဲန့ၣ်န့ၣ် ဘၣ်ဃးလၢယိၤဒိၣ်ထးကီၢ်ပၤန့ၣ် တဲဝဲဒၣ်လၢ ခဲအံၤန့ၣ် ဘၣ်ဃးလၢတၢ်ကီတၢ်ခဲတၢ်ဒုးတၢ်ယၤလၢကီၢ်ပယီၤအပူၤန့ၣ် တ တၢ်မုာ်တၢ်ခုကအိၣ်ထီၣ်အဂီၢ်န့ၣ် အရ့ဒိၣ်ကတၢၢ် လၢာ်ကတၢၢ်န့ၣ် ကဘၣ်မ့ၢ်ဝဲဒၣ်လၢ ကမျၢၢ် အခီပညီန့ၣ် ကဘၣ်မ့ၢ်ဒၣ်လၢ ဒ်သိးခိၣ်နၢ်သ့ၣ်တဖၣ်န့ၣ် ကဘၣ်ထံၣ်လိာ်တၢၣ်ပီၣ်သကိးတၢ်လီၤန့ၣ် အဝဲပာ်ဖျါဝဲစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပာ်ဖျါမ့ၢ်ဂ့ၤ တပာ်ဖျါမ့ၢ်ဂ့ၤန့ၣ် ပဝဲကလုာ်ဒူၣ်ဃီန့ၣ် ပလီၤနံၤက့ၤ ပှၤမ့ၢ်တဲလၢမ့ၢ်အီၤလဲၣ်ပယီၤတမူတနီၤဘၣ်ဒီး ပတဲလၢတမူတနီၤယိာ် နာ်က့န့ၣ် ပမ့ၢ်တဲလၢတမူတနီၤန့ၣ် ဆၢကတီၢ်ခဲအံၤန့ၣ် အကစၢ်ပှၤဒၣ်လဲာ်လၢခုပူၤဝ့ၢ်ပူၤန့ၣ် ဒၣ်လဲာ်န့ၣ် အတၢ်ထီဒါက့ၤအီၤန့ၣ် အိၣ်ဝဲဒၣ်ဒီဒူၣ်ဒီထၢမး. ဘၣ်ဆၣ်ဒီး လီၤဆီဒၣ်လၢကလုာ်ဒူၣ်ဖိသ့ၣ်တဖၣ်န့ၣ် ဖးလီၤနံၤညါ ဖးလီၤနံၤညါ ခီပညီန့ၣ် မၤသကိးဝဲဒၣ်ဒီး ဒ်သိးမိၢ်န့ၣ်မၤတက့တခီ ဒ်သိးယိၤဒိၣ်န့ၣ်မၤတက့တခီ နာ်က့ဒ်မ့ၢ်သိးဝါတၢ်မနုၤပူၤဃီဒီး အဝဲဆၢထၢၣ်န့ၢ်လံဒီး ပတတဲအီၤမး. လီၤဆီဒၣ်ဒ်သိးရှါနံၣ်မ့ၢ်ဂ့ၤ တၢ်န့ၣ်မၤသကိးဝဲဒီး ပယီၤ တက့တခီမး ယိၤဒိၣ် ဒီးခဲအံၤဒီးပှၤလၢအမၤသကိးတၢ်ဒီး အဂံၢ်ဆူၣ်ခဲလၢာ်ဟီဒီးယိၤဒိၣ်လီၤ. ဒ်သိးအဝဲန့ၣ် SSPP ဒီး SSA ဒီး RCSS န့ၣ် အဝဲန့ၣ်အဂံၢ်ဆူၣ်ကတၢၢ်လီၤ. ဘၣ်ဆၣ်ဒီးမ့မ့ၢ်ပှၤတဖုပှၤတကရၢန့ၣ် တၢခံသၢန့ၣ် မ့ၢ်ထီဒါသကိးဝဲဒၣ်ပယီၤစပရိဒီး ယဆိကမိၣ်သးအလီၢ်ခံကလဲၤဖးလဲၢ်ညါ. မ့မ့ၢ်လၢပှၤဂုၤပှၤဂၤန့ၣ် ပှၤထီဒါအီၤလၢာ်ထီၣ်ဃၣ်ဃၣ်လံ. လီၤဆီဒၣ်ဒ်သိးလၢအဝဲကရံၣ်နံၣ်ကီၢ်န့ၣ် မ့ၢ်ကွၢ်ထံက့ၤန့ၣ် ပှၤကညီအလီၢ်မုၢ်လီၢ်ဖးန့ၣ် တဘျုးဖုညါ ဒ်သိးကယီမုၢ်မ့ၢ်ဂ့ၤ ကယါပံာ်သံမ့ၢ်ဂ့ၤ ခီပညီကယီနံၣ် ကယါပံာ်သံ ဒီးအဝဲန့ၣ်န့ၣ် ပကတဲလၢအကလးတၢ်ယလဖး ဒီး အဝဲန့ၣ်န့ၣ် ခီပညီယလဖးဒီးအဝဲန့ၣ်န့ၣ် ဆၣ်ဂီၤဆၣ်ဝါသ့ၣ်တဖၣ်ခဲလၢာ်န့ၣ် ပကွၢ်ခဲအံၤန့ၣ် ဖးဃူညါ အဝဲန့ၣ်ထီဒါကွံာ်ညီဝဲဒၣ်သုးမီၤစိရိၤကျ့ မ့ၢ်တ့ဖံးသကိးမၤသကိးဒၣ်ဒီး အလီၢ်ခံလဲၤညီဂိၤဂိၤန့ၣ် ခီပညီန့ၣ် အဝဲန့ၣ်မ့ၢ်တၢ်လၢအဂ့ၤ ဒီးမ့ၢ်တၢ်တခါလၢ အဝဲန့ၣ်န့ၣ် ပတီၢ်ဖးအိၣ်ညါမးနီၤ အဝဲမ့ၢ်တၢ်တခါလၢ ပာ်သူၣ်ပာ်သး ဒီးအဝဲန့ၣ်န့ၣ် မ့ၢ်တၢ်တခါလၢ အဝဲန့ၣ် ပကတဲလၢလဲၤထီၣ်လဲၤထီဖးဒိၣ်ညါမး. နာ်က့အီၤန့ၣ် မ့မ့ၢ်လၢကလုာ်ဒူၣ်အဂၤဟီ ပတဲလၢ ဒီဖုဒီဂီၢ်ဒီးကလဲၤတမံၤ နာ်က့အီၤန့ၣ် လီၤဆီဒၣ်တၢ်လီၤနံၤန့ၣ် ပမ့ၢ်တဲန့ၣ် အဂၤလၢပဒိလီၤစုလိာ်ဃံးခီၣ်လိာ်ဃံး လီၤနံၤကတၢၢ်ပှၤကညီလီၤ. ခီပညီန့ၣ် KNU ခးလံ KTLA ခးလံ DKBA တက့တခီ BGF တက့တခီ PC တက့တခီ DKBA လၢအခွဲးထွဲ လၢဖါတံၢ်ဘိၣ်ဘံၣ်အဖှဲးပူၤဒီး အဝဲက့ၤမၤသကိးလိာ်ပံာ်ဝဲဒီး ပယီၤဖဲန့ၣ်ဘျီဝံၤလိာ်ဖဲန့ၣ်န့ၣ် အဃိသတးန့ၣ်ဒီး မ့ၢ်တၢ်တခါလၢအလီၤကမၢကမၣ်ဖးဒိၣ်ညါ. ခီပညီန့ၣ် ပမ့ၢ်တဲလၢပှၤတဂ့ၤဘၣ်ဒီး ပထီဒါသကိးအီၤ နဒီးပတဲလၢတဂ့ၤဘၣ်ဒီး ပထီဒါအီၤတနီၤ ပအိၣ်ဃူအီၤတနီၤ မ့ၢ်ပတဂ့ၤဘၣ်ကီလီၤစဲးနီၤ. အဝဲန့ၣ်ဃီဒီးမ့ၢ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်ဆိကမိၣ်တၢ်ယိာ်ယိာ် ပှၤမ့ၢ်တဂ့ၤနီၢ်ကီၢ်လၢယဆိကမိၣ်သးဒီး ပှၤကထီဒါအီၤခဲလၢာ်န့ၣ် ဒီးအဝဲန့ၣ်ပှၤထီဒါတလၢာ်ဘၣ်န့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးဒီးပကဘၣ်ထၢနုာ်စ့ၢ်ကီးဝဲဒၣ် တၢ်လၢပခိၣ်နူာ်ပူၤ ဒီးမ့ၢ်တၢ်တခါလၢအဝဲန့ၣ်န့ၣ် ပကဘၣ်ဆိကမိၣ်တၢ်မ့ၢ်ယိာ်အီၤတကဲးမးနီၤ. ပမ့ၢ်တဆိကမိၣ်ယိာ်အီၤတကဲးန့ၣ် တဘျီတခီၣ်ပထံၣ် ပှၤဒိးန့ၢ်တခါပယီၤ ပှၤဒိးန့ၢ်တခါပယီၤ နအပူၤကတၢၢ်ဝဲပှၤကညီကလုာ်န့ၣ်တၢ် လဲၤဂာ်ပူၤပူၤဒီး နခီဒီးဒ်သိးလၢခါဆူညါဒီး ကဃူအဂီၢ်ဒီး ပမူပဒါအိၣ်စ့ၢ်ကီးလၢအဝဲန့ၣ် ပကဟ့ၣ်ဂံၢ်ဘါ ဒီးပကတဲနၢ်ပၢၢ်လိာ်ပသးလၢအဂ့ၤကတၢၢ်မး. တနီၤနီၤဒီး ပနၢ်ဒုးအဆှါလံန့ၣ် လဲၤခးလ့ကွၢ်ဒီး ယံာ်ထီၣ်ဝဲန့ၣ် နပနၢ်ဒုးအဆှါလံဒီး ပယိၤကယီကယီဒီးမ့ၢ် ကကဲထီၣ်တၢ်ဂံၢ်တၢ်ဘါဒုး အဝဲ ပဆိကမိၣ်အီၤတဘၣ်မး အဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးဒီး ပကဘၣ်တဲသကိးလီၤန့ၣ် အဝဲဘၣ်ပာ်သးဒ်န့ၣ် ဒီးဆူမဲာ်ညါတခါတၢ်ကစီၣ်တခါန့ၣ် အဝဲယထံၣ်လၢယသကိးတဂၤကွဲးလီၤဝဲဒၣ် သွံၣ်ကညီမးနီၤ အဝဲကွဲးဝဲဒၣ်လၢ အ Facebook ပူၤလီၤ တဲဝဲဒၣ်မတၤလၢအဝဲန့ၣ်န့ၣ် အကခါဘၢၣ်ဝဲဒၣ်န့ၣ်ပံၤဒီးလဲၣ် မတၤလၢအဝဲန့ၣ်န့ၣ် အကဒီသဒၢဝဲဒၣ်န့ၣ်ပံၤဒီးလဲၣ်န့ၣ် အဝဲတၢ်ဂ့ၢ်တၢ်ကျိၤဒီးဟးထီၣ်ဖးအါလံမးနီၤ နဆိကမိၣ်သးလၢပှၤတိအီၤဘၣ်လီၤ. နာ်က့န့ၣ် ပှၤလၢ ဒီသဒၢဝဲဒၣ်န့ၣ်ပံၤဒီးန့ၣ် ကအိၣ်ဝဲဒၣ်ပှၤဒိၣ်ကတၢၢ်န့ၣ်န့ၣ် ခံဖု လၢအဝဲန့ၣ်န့ၣ် ဟီၣ်ကဝီၤလၢပအဲၣ်ဒိးတဲလၢ နုာ်ကနုာ်လီၤန့ၣ်ပံၤဒီးအဂီၢ် ကညီအဂီၢ်န့ၣ် နီၣ်ဂံၢ်တၢတဖုန့ၣ် ကမ့ၢ်ဝဲဒၣ်ကဲၤဘါ ကဲၤဘါအသုးန့ၣ် ပယီၤဒုးအိၣ်ထီၣ်န့ၣ်အီၤန့ၣ် အဝဲကဲၤဘါသုးမုၢ်ဒိၣ်န့ၣ် အဝဲဖဲလီၤတယံာ်ဒံးဘၣ် ဖဲသုးက့ခံဟီၣ်ကဝီၤန့ၣ် အဝဲဒုးအိၣ်ထီၣ်ဒၣ်ကဲၤဘါသုးမုၢ်ဒိၣ် ဒီးအဝဲန့ၣ်န့ၣ် ပယီၤဟ့ၣ်လီၤအကျိဒီးကဲဝဲဒၣ်ပံၤသူစ့ၢ် ဒီးအဝဲန့ၣ်န့ၣ် မ့ၢ်ဝဲဒၣ်လၢပှၤကထိဖီဒၣ်န့ၣ်ပံၤဒီးအဂီၢ်န့ၣ် အဝဲကျဲမ့ၢ်ဝဲဒၣ် ဒီသဒၢဝဲဒၣ်ဖဲပကတဲလၢ အဝဲန့ၣ်လ့သိၣ်ယၤဒိၣ်အဟီၣ်ကဝီၤဖဲန့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်မၤတံာ်တာ်ဝဲဒၣ် တၢ်ပၢၢ်ဆၢအကျဲအဖိလၢကျဲတဘိ အဝဲန့ၣ်မ့ၢ်စ့ၢ်ကီးဝဲဒၣ် အဝဲန့ၣ်ကျဲတၢတဘိလၢကဘၣ် ဒီသဒၢဝဲဒၣ်န့ၣ်ပၠံတီၤ အဃိသတးန့ၣ် ပှၤကွဲးလီၤတၢ်လိၤလိၤတဂၤန့ၣ် ကွဲးညီဝဲဒၣ်လၢ ခီပညီကံၤဘါအသုး, ပှၤတၢတဖုလၢကံၤဘါအသုးန့ၣ် ဒီသဒၢဝဲဒၣ် န့ၣ်ပၠံတီၤလၢကလဲၤနုာ်လီၤအဂီၢ်န့ၣ် မ့ၢ်ဒၣ်ဖဲသုးက့ခံဟီၣ်ကဝီၤ, ဒီးဆူမဲာ်ညါတခါန့ၣ် မ့မ့ၢ်လၢ ပကတဲလၢ မ့မ့ၢ်လၢအဝဲန့ၣ်န့ၣ် ပအိၣ်အသုး ပအိၣ် PNO, PNO န့ၣ် PNO PNA န့ၣ် အဝဲမ့ၢ်စ့ၢ်ကီးဝဲဒၣ် ပှၤဒီသဒၢဝဲဒၣ်န့ၣ်ပၠံတီၤ ကျဲဂၤတဘိလၢပှၤကနုာ်လီၤဝဲဒၣ်ကျဲဆူ မိၢ်ဘျဲဖဲၣ်ခိၣ် လၢဆံၣ်ဆဲၣ် ဒီးတီၣ်ကၠံအဘၢၣ်စၢၤဖဲန့ၣ်န့ၣ် ပှၤလၢအဟူးဂဲၤဖဲန့ၣ်သ့ၣ်တဖၣ်ခဲလၢာ်န့ၣ်မ့ၢ်ဝဲဒၣ် ပကတဲလၢ ပှၤလၢအဟူးဂဲၤသ့ၣ်တဖၣ်ခဲလၢာ်န့ၣ်မ့ၢ်ဝဲဒၣ် PNO လီၤ. PNO န့ၣ် အဝဲသုးမုၢ်န့ၣ် ပကတဲလၢအိၣ်ဝဲဒၣ်ပှၤလၢကလးကလးမ့ၢ်နီၤ ဖဲအဝဲန့ၣ်န့ၣ် တၢ်ဒုးစးအီၣ်ဝံၤလီၢ်ခံန့ၣ် အဝဲန့ၣ်ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အကျိ ခီပညီန့ၣ် မၤအါထီၣ်အသုး recruit အါထီၣ်အသုး အဃိသတးန့ၣ်ဒီး မ့ၢ်တၢ်တခါလၢပှၤလၢတြီတံာ်တာ်ဝဲဒၣ်ဒ်သိး PDF လၢဟဲက့ၤလီၤလၢန့ၣ်မ့ၢ်ဂ့ၤ ဒ်သိးလၢ ထးခီပၤလၢ ရှါပံာ်တပၤမ့ၢ်ဂ့ၤန့ၣ် အဝဲမ့ၢ်ဝဲဒၣ်ပှၤဝဲန့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါန့ၢ်သုလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.